တၢ်ကစီၣ်လၢတနံၤညါအံၤ ယအဲၣ်ဒိးပာ်ဖျါထီၣ်န့ၣ် ကအိၣ်ဝဲဒၣ်သၢခါ, အခီၣ်ထံးတၢတခါန့ၣ် ဘၣ်ဃးဒီး KTLA သုးရ့ၣ်ခိၣ်တဂၤဒီးအသုးဖိအဂၤ 30 ဘျဲၣ် ဟဲဃီၤဃီၤဆူ DKBA အိၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်ခံခါတခါ ဘၣ်ဃးဒီး ထံကီၢ်ဒီတဘ့ၣ်အပူၤ ပယီၤသုးကီၣ်ကးတဖၣ် မၤဝဲတၢ်ပတုာ်တၢ်ခးဘၣ်ဆၣ် KIA, TNLA, KNPP, KNU ဒီး PDF တဖၣ် ထီဒုးဝးတရံးဝဲပယီၤသုးကီၣ်ကးအဂ့ၢ်န့ၣ် ပယီၤသုးကီၣ်ကး ပှၤကတိၤတၢ်ပၢ စီၤမင်းထွန်း စံးဝဲဒၣ်န့ၣ်လီၤ. ဒီးတၢ်ကစီၣ်လၢသၢခါတခါန့ၣ် ကမ့ၢ်ဝဲဒၣ် ပယီၤသုးကီၣ်ကးဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ ဖိသၣ်ဘၣ်ဒိသံဝဲခံဂၤ, ကမျၢၢ်ဘၣ်ဒိဝဲသၢဂၤဒီး ဟံၣ်သၢဖျၢၣ်ဘၣ်ဒိဟးဂီၤကွံာ်ဝဲဒၣ်န့ၣ်လီၤ. တၢ်ကစီၣ်လၢအခီၣ်ထံးတၢတခါ, ကီၢ်သူလ့ၤသုးမုၢ်ဒိၣ် KTLA လၢအပာ်ဃုာ်ဒီးသုးရ့ၣ်ခိၣ်တဂၤဒီး သုးဖိအဂၤ 30 ဘျဲၣ်ဖဲ လါအ့ဖြ့ၣ် 2 သီအနံၤ ဟဲခီဃီၤဆူဒံၣ်မိၣ်ကရ့ၣ်စံၣ်တၢ်ဘၣ်ဘျုး ကညီသုးမုၢ်ဒိၣ် DKBA အိၣ်အဂ့ၢ်န့ၣ် DKBA ခိၣ်နၢ်တဂၤစံးဝဲဒၣ်န့ၣ်လီၤ. KTLA သုးဖိတဖၣ် ဟဲက့ၤနုာ်လီၤဒီးမၤသကိးတၢ်ဒီး DKBA သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်စီၤဆါအီၤအအိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သုးဖိလၢဟဲနုာ်လီၤဆူ DKBA အပူၤတဖၣ် KTLA လီၢ်ခၢၣ်သးစံးဝဲဒၣ်လၢ ခီဖျိတလူပိာ်ထွဲမၤထွဲဝဲဒၣ်တၢ်သိၣ်တၢ်သီအဃိ KTLA လီၢ်ခၢၣ်သး ထုးထီၣ်ကွံာ်အီၤလၢကရၢအပူၤန့ၣ်လီၤ. KTLA သုးဖိလၢဟဲနုာ်လီၤဆူ DKBA အပူၤတဖၣ် ပာ်ဝဲသုးရ့ၣ်ခိၣ်စီၤဟဲနရံၣ်, သုးရ့ၣ်သုးခိၣ်ယီၤ, သုးရ့ၣ်ထိ, သုးဒ့ခိၣ် ချ့ဒိၣ်စ့, သုးဒ့ခိၣ်ခံ စီၤအဲၣ်က့ၣ်, ဒီးအသုးဖိတဖၣ် ပၢၤကီၢ်တဖၣ်ဃုာ်ဒီး သုးဟံၣ်ဖိဃီဖိခဲလၢာ် ပှၤ 34 ဂၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. အဝဲသ့ၣ်ဟဲစိာ်ဃုာ်ဒီးတၢ်စုကဝဲၤတဖၣ်လၢအမ့ၢ်ဝဲဒၣ် RPG တခိၣ်, 84 တခိၣ်, AK တခိၣ်, A4 တခိၣ်, K3 တခိၣ်, MK တခိၣ်ဒီးတၢ်စုကဝဲၤအဂုၤအဂၤခဲလၢာ်န့ၣ် နွံခိၣ်န့ၣ်လီၤ. KTLA အလီၢ်ခၢၣ်သးရူခိၣ်လၢအမ့ၢ်ဝဲဒၣ် စီၤဝါန့ၢ်မူကိၣ်, စီၤအ့ကလ့းကိၣ်, ဒီးသုးဖိတနီၤအပူၤကွံာ် 2024 နံၣ်အပူၤ ဟဲနုာ်လီၤဆူကညီကီၢ်စဲၣ် သုးခိးကီၢ်ဆၢ BGF အိၣ်စ့ၢ်ကီးန့ၣ်လီၤ. အပူၤကွံာ် 2023 နံၣ် ဒ်သိးဒီးပယီၤသုးမီၤစိရိၤသနူ ကလီၤမၢ်ကွံာ်ဝဲအဂီၢ် သုးခိၣ်စီၤအဲၣ်စ့ဝါ တီခိၣ်ရိၣ်မဲဝဲ Lion Battalion Commando အသုးကျိၤဒီး သုးခိၣ်စီၤဝ့မ့ၣ် တီခိၣ်ရိၣ်မဲဝဲ Venom အသုးကျိၤတဖၣ် ဟဲနုာ်လီၤပာ်ဖှိၣ်မၤသကိးဂံၢ်တၢ်ဒီး ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်ဖဲ သုးရ့ၣ် 6 KNLA တကးဒံးဘၣ် 2024 နံၣ် KTLA သုးခိၣ်ကျၢၢ်စိ စီၤဖုချၢၣ်ဒီးအပျဲၢ်တဖၣ် ဟဲနုာ်လီၤပာ်ဖှိၣ်မၤသကိးဂံၢ်တၢ်ဒီး KNU KNLA အိၣ်ဝဲဒၣ်စ့ၢ်ကီးန့ၣ်လီၤ. ကီၢ်သူလ့ၤသုးမုၢ်ဒိၣ် KTLA အံၤ ဘၣ်တၢ်စးထီၣ်ဒုးအိၣ်ထီၣ်လၢ KNDO အသုးရိၣ်မဲခိၣ်ကျၢၢ်လီၢ်လံၤ စီၤနဒါမၠးလၢ KNU ကညီဒီကလုာ်စၢဖှိၣ်ကရၢ ဆိကတီၢ်ကွံာ်အီၤလၢအတၢ်ဖံးတၢ်မၤဒီး အလီၢ်အလၤဖဲ 2021 နံၣ် ဒီး 2022 နံၣ် လါယူၤလံအပူၤ အဝဲဒုးအိၣ်ထီၣ်ဝဲဒၣ်ကညီဖီၣ်စုကဝဲၤအကရၢတဖုအသိးန့ၣ်လီၤ. တၢ်ကစီၣ်ခံခါတခါ စးထီၣ်ဖဲလါအ့ဖြ့ၣ် 2 သီတုၤ 22 သီ ပယီၤသုးကီၣ်ကးတဖၣ်ဒ်သိး တၢ်ကမၤစၢၤသူၣ်ထီၣ်က့ၤတၢ်လီၢ်လၢဘၣ်ကွၢ်ဆၢၣ်မဲာ်ဒီး န့ဆၢၣ်အတၢ်မၤဟးဂူာ်ဟးဂီၤ ဟီၣ်ခိၣ်ဟူးတဖၣ် ပာ်ပနီၣ်ဝဲ ဘၣ်ဆၣ်တၢ်ပတုာ်တၢ်ခးအဆၢကတီၢ် ဘၣ်ဆၣ်ထံကီၢ်ဒီတဘ့ၣ်အပူၤ ကလုာ်ဒူၣ်ဖီၣ်စုကဝဲၤဒီးတၢ်ပၢၢ်ဆၢသုးတဖၣ် ထီၣ်ဒုးဝးတရံးဝဲပယီၤသုးကီၣ်ကးအဂ့ၢ်န့ၣ် စီၤမင်းထွန်း စံးဝဲဒၣ်န့ၣ်လီၤ. ကထ့ၣ်ကီၢ်စဲၣ် ပမီဝ့ၢ် KIA သုးတဖၣ် ဟဲထီၣ်ဒုးဝဲပယီၤသုးကီၣ်ကးအသုးကျၢၤတဖၣ်န့ၣ် စီၤမင်းထွန်း စံးအါထီၣ်ဝဲဒၣ်န့ၣ်လီၤ. ဖဲလါအ့ဖြ့ၣ် 3 သီ ဟါခီ 4 နၣ်ရံၣ် မံးနံး 20 ဆၢကတီၢ် KIA အသုးတဖၣ် ခးလီၤဝဲဒၣ် 82 millimeter စ့ၣ်ဘျါ နွံဖျၢၣ်ဖဲ ပမီဝ့ၢ် ပယီၤသုးကီၣ်ကးအသုးဝဲၤလီၢ်ခိၣ်သ့ၣ်အရူခံဖျၢၣ်အပူၤဒီး ဖဲလါအ့ဖြ့ၣ် 4 သီ ဂီၤ အနၣ်ရံၣ် 10 ဆၢကတီၢ် ပယီၤသုးကီၣ်ကးသုးဖိလၢဟံးတၢ်ဘံၣ်တၢ်ဘၢဖဲ ပမီဖၠၣ်စိမိၤကၠိတဖၣ် KIA သုးဖိတဖၣ် ဟဲခးအီၤလၢသုးဂံၢ်ဘါ 31 ဘျီဒီး 51 ဘျီအဂ့ၢ်န့ၣ် စံးဝဲဒၣ်န့ၣ်လီၤ. ယိၤဒိၣ်ကီၢ်စဲၣ်ကလံၤစိး နီၣ်ဆိၣ်ကီၢ်ဆၣ် တီၣ်ခါသဝီ TNLA ဟဲခးဝဲပယီၤသုးကီၣ်ကးအသုးကျၢၤတဖၣ် ဒီး KNPP အသုးတဖၣ်စ့ၢ်ကီး ထီၣ်ဒုးဝဲ ဖါဆီဝ့ၢ် ပယီၤသုးကီၣ်ကးအသုးဝဲၤလီၢ်ခိၣ်သ့ၣ်ဒီး AA သုးတဖၣ်စ့ၢ်ကီး ထံထၣ်စွ့ကီၢ်ခီဒိၣ်အပူၤ ပယီၤသုးကီၣ်ကးအသုးကျၢၤတဖၣ်အိၣ်အလီၢ် ထီၣ်ဒုးတၢ်အဂ့ၢ် ပယီၤသုးကီၣ်ကးတဖၣ် ပာ်ဒ့ၣ်ပာ်ကမၣ်ဒီးစံးဝဲဒၣ်န့ၣ်လီၤ. မ့မ့ၢ်လၢ PDF သုးတဖၣ် ဟးတ့ၢ်လီၤဝဲဒၣ်မ့ၣ်ပိၢ်လၢ drone ဖဲ ပယီၤသုးကီၣ်ကးအသုးကျၢၤတဖၣ်အိၣ်အလီၢ် မကွ့ကီၢ်ခီဒိၣ် စ့ၣ်ဖၠူၣ်ကၠိကီၢ်ဆၣ်အပူၤဒီး KNU တဖၣ် ဟဲခးတၢ်ဖဲပယီၤသုးကီၣ်ကး ကတၢၣ်တံၣ်အသုးကျၢၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. ဘၣ်ဆၣ်ကလုာ်ဒူၣ်ဖီၣ်စုကဝဲၤကရၢတဖၣ် ထုးထီၣ်ပာ်ဖျါဝဲလၢ ပယီၤသုးကီၣ်ကးတဖၣ် ဘိးဘၣ်သ့ၣ်ညါဝဲလၢ အကပတုာ်တၢ်ခးတစိၢ်တလီၢ်ဘၣ်ဆၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ drone ဒီးကဘီယူၤတဖၣ် ခးလီၤဝဲဒၣ်ကျိဖးဒိၣ်ဒီးအသုးကျိၤတဖၣ် ထီၣ်ဒုးတၢ်လၢအိၣ်ဝဲဒၣ်အဃိ အဝဲသ့ၣ်အနီၢ်ကစၢ် လုၢ်သ့ၣ်ခါပတာ်ဝဲတၢ်ဘိးဘၣ်သ့ၣ်ညါလၢ တၢ်ပတုာ်တၢ်ခးအဂ့ၢ်န့ၣ် စံးဝဲဒၣ်န့ၣ်လီၤ. ဒီးတၢ်ကစီၣ်လၢအလီၢ်ခံကတၢၢ်တခါန့ၣ် ဘၣ်ဃးဒီးကီၢ်သူလ့ၤမုၢ်တြီၢ် ကီၢ်ရ့ၣ်ဒွဲၣ်လိကီၢ်ဆၣ် နဲၣ်ကးသဝီပူၤဖဲ 2025 နံၣ် လါအ့ဖြ့ၣ် 2 သီ ဟါခီ 2 နၣ်ရံၣ် 22 မံးနံးအဆၢကတီၢ် ပယီၤသုးကီၣ်ကးကဘီယူၤ ဟဲတ့ၢ်လီၤဝဲဒၣ်မ့ၣ်ပိၢ်သၢဖျၢၣ်အဃိ ဖိသၣ်ခံဂၤဘၣ်သံကွံာ်ဝဲဒီး ဖိသၣ်တဂၤကမျၢၢ်ခံဂၤ ဘၣ်ဒိဝဲဒီးကမျၢၢ်အဟံၣ်သၢဖျၢၣ်ဟးဂီၤကွံာ်ဝဲဒၣ်န့ၣ်လီၤ. ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်တဘျီအံၤ တၢ စီၤခ့မီလွ့ၣ် သၢလါ, ခံ နီၢ်ဝါစိၤဖိ 12 နံၣ်တဖၣ် ဘၣ်သံကွံာ်ဝဲဒၣ်န့ၣ်လီၤ. ဒီးနီၢ်သီရံၣ်ဖိ 10 နံၣ် ဒီးစီၤမ့ 54 နံၣ်, နီၢ်မုၢ်ဆံး 50 နံၣ်တဖၣ် ဘၣ်ဒိဘၣ်ထံးဝဲဒီး စီၤပ့ၣ်ထူနီၢ်ဖီဖီဒီး နီၢ်မုၢ်စိအဟံၣ်တဖၣ် ဘၣ်ဒိဟးဂီၤကွံာ်ဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ် ဖဲလၢထံဖိကီၢ်ဖိတဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအဆၢကတီၢ်ခးဝဲကျိဖးဒိၣ် ဟးတ့ၢ်လီၤဝဲဒၣ်မ့ၣ်ပိၢ်လၢ ကမျၢၢ်အိၣ်တၢ်ဆိးတၢ်အလီၢ်အဃိ ကမျၢၢ်ထံဖိကီၢ်ဖိတဖၣ် ဘၣ်အိၣ်ဘၣ်ဆိးဝဲလၢတၢ်ပျံၤတၢ်ဖုးအပူၤန့ၣ်လီၤ.